ပာ်သူၣ်ထီၣ်န့ၣ်မ့ၢ်ဒၣ်ပာ်သူၣ်ထီၣ်သးကၢ်လီၤ တၢ်လုၢ်ဒိၣ်ပှ့ၤဒိၣ် ခဲကီးသုကဲထီၣ် ထံကီၢ်ခိၣ်ဒီးသုကဲထီၣ်ပဒိၣ်ပပှၢ်ခိၣ်နၢ်လၢအဂ့ၤ တမ့ၢ်ခိၣ်နၢ်လၢအသိၣ်ဖ့ဘၣ်. ကကဲထီၣ်ဝဲဒၣ်ပှၤလုၢ်ဒိၣ်ပှ့ၤဒိၣ် ကဲထီၣ်ခိၣ်နၢ် ကဲထီၣ်သုးခိၣ် ကဲထီၣ်ပဒိၣ် ကဲထီၣ်ပှၤတီခိၣ်ရိၣ်မဲတၢ်ခဲဆ့န့ၣ် ခဲအံၤလီၤ. အံၤလီၤ နသံၣ်ညါ နတဆံခံဆံန့ၣ် နဃုအီၤတဘၣ်လၢၤဘၣ်သ့ၣ်. အံၤန့ၣ် နဃု သ့ၣ်ညါ နတဆံခံဆံ နဃုတဘၣ်လၢၤဘၣ်. မ့ၢ်ဘၣ်နာ်က့န့ၣ် အဝဲနသူတသ့ဘၣ်. အဃိန့ၣ် ပဘၣ်ဟဲထီၣ်ကါလီၤ တကိးန့ၣ် တၢ်န့ၣ် ပဘၣ်သူၣ်ထီၣ်ကါအဃိန့ၣ်န့ၣ် တဲဒီးတဲန့ၣ် လၢယၤယတဂၤယတၢ်ဆိကမိၣ်န့ၣ် နီၣ်ဂံၢ်တၢလၢယဂီၢ်န့ၣ်န့ၣ် တၢ်ကူၣ်ဘၣ်ကူၣ်သ့တခါ, တၢ်သ့ဒူၣ်သ့လဲၢ် တၢ်ကူၣ်သ့တခါ, တၢ်အိၣ်ဆူၣ်အိၣ်ချ့တခါ, ခံခါနီၣ်ဂံၢ်တၢခံခါ ပသးမ့ၢ်ဆူၣ်ထဲလဲၣ်ထဲလဲၣ်နာ်က့န့ၣ် တၢ်အိၣ်ဆူၣ်အိၣ်ချ့မ့ၢ်တဂ့ၤဘၣ်န့ၣ် ပမၤတကဲဘၣ်. သးဆူၣ်နာ်က့ ဟးတကဲဘၣ်ဘျီန့ၣ် ပူၤလီၤပူၤလီၤကနံၣ်လီၤ မ့ၢ်သူက့ဆါက့ နမ့ၢ်ဆိးက့န့ၣ် နသးဆူၣ်န့ၣ်မၤတသ့ဘၣ်. နာ်က့န့ၣ် တၢ်ကူၣ်ဘၣ်ကူၣ်သ့သ့လံာ်သ့လဲၢ် မ့ၢ်တသ့လံာ်သ့လဲၢ်န့ၣ်န့ၣ် တၢ်လံၣ်အီၣ်ပှၤညီ ပှၤလီၢ်ပှၤညီဒီး ပသူၣ်ထီၣ်ပတၢ်အိၣ်မူပလဲၤလဲၤထီၣ်တ့ၢ်န့ၣ် အဃိန့ၣ် တၢ်ကညီတၢ်အိၣ်မူန့ၣ် နီၣ်ဂံၢ်တၢရ့ဒိၣ်န့ၣ်န့ၣ် တၢ်ကူၣ်ဘၣ်ကူၣ်သ့ဒီးတၢ်အိၣ်ဆူၣ်အိၣ်ချ့ တၢ်ခံခါန့ၣ်မ့ၢ်ဝံၤန့ၣ် သ့ၣ်ခိၣ်န့ၣ်န့ၣ် ခီဖျိန့ၣ်ယတဲန့ၣ် သုသရၣ်မုၣ်န့ၣ်န့ၣ် အမၤဝဲဒၣ်အပှၤကလုာ် တၢ်နီၣ်ဂံၢ်တၢအရ့ဒိၣ်နီၣ်ဂံၢ်တၢတခါ အန့ၣ် ပူတံၢ်စိၣ်ဖိမ့ၢ်လိမဲာ်လဲၣ် ဟဲတခီသိၣ်လိတၢ် သိၣ်လိဝဲ သိၣ်လိတၢ်ယါန့ၣ် ကွၢ်ဒီးလီၤအံၤ သုတဂၤ လၢန့ၣ် သုဆူသုညါသုထံ ဒီးသုနီတနီၤ မ့ၢ်လိမဲာ်လဲၣ်ဒီး အဝဲ ဟဲဟ့ၣ်လီၤတၢ်ဆၢကတီၢ်လၢအသိၣ်လိတၢ်န့ၣ်န့ၣ် ယပာ်လုၢ်ပာ်ပှ့ၤအီၤ အဃိအမၤပှၤကလုာ်တၢ်မၤနီၣ်ဂံၢ်တၢရ့ဒိၣ်တခါ ယလိၣ်ဘၣ် သ့ဒူၣ်သ့လဲၢ် ပှၤကူၣ်ဘၣ်ကူၣ်သ့ဘၣ်. တၢ်လၢပှၤကူၣ်ဘၣ်ကူၣ်သ့န့ၣ် တမ့ၢ်လၢ ပမၤန့ၢ်အီၤလၢ သူၣ်ဟဲဘၣ် နာ်က့န့ၣ်န့ၣ် ယတဲဆိန့ၣ် နီၣ်ဂံၢ်တၢန့ၣ် တၢ်သ့လံာ်သ့လဲၢ် သ့ကွဲးသ့ဖး တၢ်ကွဲးဘၣ်ဖးဘၣ် ဖးလံာ်ဖးလဲၢ် နၢ်ပၢၢ်ဒၣ်ကန့ၣ် ဝံၤဘၣ်န့ၣ် တၢ်ဆိကမိၣ်ဆိကမးလီၤန့ၣ် ပမ့ၢ်ကူၣ်ဒီးလီၤန့ၣ် ကူၣ်ဒီးအါထီၣ်ကူၣ်ဒီးလီၤန့ၣ် တၢ်ကူၣ်ဘၣ်ကူၣ်သ့န့ၣ် ဟဲပိာ်လိာ်က့ၤအခံန့ၣ် ပမ့ၢ်သ့လံာ်သ့လဲၢ်န့ၣ် သ့လံာ်သ့လဲၢ် ပဖးလံာ်ဖးလဲၢ် ပဖးကိၢ်ဘၣ်ဖးဘၣ် ပဖးကီၤလၤကိၢ်ဘၣ် ဖးယီၤပယီၤကိၢ်ဘၣ် ဖးယီၤကိၢ်ဘၣ် ဖးလၢဖးလံာ်သ့လဲၢ်ခီလီၤန့ၣ် ပတၢ်ဆိကမိၣ်လီၤန့ၣ် ကူၣ်ဒီးဖးလီၤ ကူၣ်ဒီးဖးလီၤ ကူၣ်ဒီးသ့ကူၣ်ဒီးဘၣ်န့ၣ် တၢ်ကူၣ်ဘၣ်ကူၣ်သ့န့ၣ် ပိာ်လိာ်က့ၤအခံန့ၣ် ပသ့လံာ်န့ၣ် ပတဲလၢကူၣ်ဘၣ်ကူၣ်သ့န့ၣ် တမ့ၢ်ဒံးဘၣ်. ပသ့လံာ်န့ၣ် တၢ်သ့လံာ်သ့လဲၢ်နီၣ်ဂံၢ်တၢဝံၤလီၤန့ၣ် တၢ်ကူၣ်ဘၣ်ကူၣ်သ့ပိာ်လိာ်က့ၤအခံ အဃိန့ၣ် တၢ်ခံခါန့ၣ်ပိာ်လိာ်ခံဝံၤဒီး တၢ်အိၣ်ဆူၣ်အိၣ်ချ့ တၢ်ခံခါန့ၣ် အရ့ဒိၣ်လၢပပှၤကလုာ်အဂီၢ်လၢယဂီၢ် လၢသုဂီၢ် ပဂီၢ်ကိးဂၤဒဲး နဝ အဃိန့ၣ် သရၣ်မုၣ်န့ၣ် ကိးဂၤဒဲးန့ၣ် ယပာ်လုၢ်ပာ်ပှ့ၤအီၤ တနီၤနီၤအသိၣ်လိလၢသဝီန့ၣ် ပဖိသၣ်အိၣ်ဂၤ 10 20 လီၤ အသိၣ်လိလီၤ တၢ်ဒုးဃီ တၢ်ဒုးကဘၣ်အီၤလီၤ. အကစၢ်ဆိကမိၣ်လၢသးမၤတၢ်ပံန့ၣ်လီၤ သးအိၣ်လၢသဝီသးမၤတသ့ဘၣ်အိၣ်ဒီး ပှၤသိၣ်လိ ပမံၤတဲမၤလၢ ဆံးဘၣ် အမၤတၢ်ဖးဒိၣ်လၢသနၢၣ်တခါခါတသ့ၣ်ညါလီၤသး သုသရၣ်မုၣ်ကျါ အဃိန့ၣ် ပပာ်လုၢ်ပာ်ပှ့ၤဒီးပစံးဘျုးအီၤန့ၣ်တခါ တခါလၢယအဲၣ်ဒိးတဲသုန့ၣ် သုမ့ၢ်ဘၣ်တၢ်ခွဲးလၢသုထီၣ်ဘၣ်ကၠိန့ၣ် သုဘၣ်သးခုဒီး သုဘၣ်ပာ်လီၤလၢသုဘၣ်ဆိၣ်ဂ့ၤလီၤ နဟူဧါ. ဘၣ်မနုၤလဲၣ်န့ၣ် ပှၤတနီၤနီၤန့ၣ် အဲၣ်ဒိးအိၣ်ကၠိ အဲၣ်ဒိးအိၣ်ကၠိန့ၣ် ကၠိဒိၣ်ဘၣ်. အဲၣ်ဒိးအိၣ်ကၠိန့ၣ် ကၠိအိၣ် ကၠိအိၣ်လၢ တ့ထီၣ်ကၠိဝံၤလံ ကၠိသရၣ်တအိၣ်ဘၣ်. တဲန့ၣ် အကလုာ်ကလုာ်မ့ၢ်လီၤ တနီၤနီၤန့ၣ် ကၠိသရၣ်အိၣ်လံ ကၠိဖိ ကၠိဖိအိၣ်လံ ကၠိလီၤ ပှၤကသိၣ်လိနီၤ အမိၢ်ပၢ်တဆၢလၢကၠိအီၤဒံး လၢနီၢ်ဒိၣ်အီၤဒံး နကျိးနီၢ်သ့လံ နကွၢ်ပူၤသ့လံ ကွၢ်ပူၤ အိၣ်ကၠိတဂ့ၤ. အကစၢ်အဲၣ်ဒိးအိၣ်ကၠိဒီး အဲၣ်ဒိးကၠိပလဲၤထီၣ်ကၠိ အဲၣ်ဒိးသ့လံာ်ဒီး အဃိန့ၣ် အမိၢ်တဲ နတဘၣ်အိၣ်ကၠိလဲၣ် သ့လံာ်အီၤမ့ၢ် တသ့လံာ်အီၤမ့ၢ်လီၤ ကဲအိၣ်လၢဟံၣ် အဃိန့ၣ် တနီၤနီၤန့ၣ် ခီဖျိဝဲန့ၣ် ယထံၣ်ဘၣ် သုဖုထံၣ်ဘၣ်လၢအမ့ၢ် သးတမုာ်ဘၣ်. အဃိန့ၣ်န့ၣ် သုအိၣ်လၢကၠိ သုမၤလိဘၣ်န့ၣ် သုဂ့ၤတီၢ်ဂ့ၤ သုဘၣ်ဆိၣ်ဂ့ၤ သုဘၣ်ဆိကမိၣ်ယါန့ၣ် သုဘၣ်သ့ၣ်ညါယါန့ၣ် နဝါ ပဒီ တနီၤနီၤန့ၣ် ပဒီမၢအဖိ တမ့ၢ်ဘၣ် နဖိန့ၣ်ထံၣ်လၢကၠိတဂ့ၤ မၢအိၣ်ကၠိ ဘၣ်မနုၤန့ၣ် အခိၣ်ဖျဲးဖဲကြၢး ဒ်ဘၣ်မၤအီၣ်တၢ်တအိၣ်ဘၣ် ဒီးသ့ၣ်ညါဝဲန့ၣ် နမၤစၢၤပှၤန့ၣ် နမၤတကဲဘၣ် နဟဲမၤစၢၤက့ၤက့ၤ နတဲအီၤတအိၣ်ဘၣ် တနီၤနီၤန့ၣ် လၢမိၢ်ပၢ်နီၤန့ၣ် အတဖးဂၤဒ်န့ၣ်အိၣ်ဒံး. အဃိန့ၣ်န့ၣ် သုမ့ၢ်ဘၣ်တၢ်ခွဲးလၢသုအိၣ်ဘၣ်ကၠိန့ၣ် သုဘၣ်ဆိၣ်ဂ့ၤလီၤအဃိန့ၣ်န့ၣ် သုမ့ၢ်ဘၣ်သရၣ်တၢ်ဆၢတၢ်ခွဲးလၢသု နလဲၣ် ကစၢ်ယွၤ ကစၢ်ယွၤ ယတလီတၢ်ဘၣ်. ပှၤကညီန့ၣ် ပာ်လၢလၢကူၣ်ဘၣ်ကူၣ်သ့န့ၣ် အကျဲထဲလဲၣ်ထဲလဲၣ်န့ၣ်န့ၣ် ပှၤတဂၤတဂၤ တၢ်လီၤဆီအိၣ်တဂၤတဂၤန့ၣ် အအိၣ်ကကျဲခံကတဘ့ၣ် ပှၤအိၣ်လၢကကွဲၢ်ခဲန့ၣ် အကကွဲၢ် 1000 ဘျဲၣ်ဒ်န့ၣ် ပှၤကကွဲၢ် 1000 ဘျဲၣ်န့ၣ် အကကွဲၢ် 1000 ဘျဲၣ် အဝဲန့ၣ် ပှၤတဂၤတဂၤ တဒ်သိးဘၣ်, တဒ်သိးဘၣ် လ့ၤတက့ၤတဒ်သိးဘၣ်, နဟူဧါ. န့ၣ် ပှၤကညီတဂၤလီၤ, နဆၢထၢၣ်ဘၣ် နကွၢ်လီၤ နတိၤလီၤခံခီဖဲ တဂၤလီၤ ယၤတဂၤဃီလီၤ. ယနာ်လၢအံၤန့ၣ် မၤသးအံၤန့ၣ် ကၠီတီၢ်ကဲလၢခါဘံၣ်လီၤကဲ, ယမ့ၢ်တူၢ်လၢဘၣ်န့ၣ် အတီၢ်တကဲလၢဘၣ်ဘူးတကဲ, ဒီးယမ့ၢ်လၢန့ၣ် အကဝီၤတကဲလၢန့ၣ် သးပ့ၢ်ဒ်သိးတကဲ, ယနာ်ဒ်န့ၣ်န့ၣ်တကဲ, ပှၤတဂၤဃီလီၤန့ၣ် ခံခီန့ၣ် တဒ်သိးဘၣ်, နဟူဧါ. တၢ်တပာ်အံၤဆူၣ်, တပာ်အံၤစၢ်ကဲ တနီၤနီၤ ဆူၣ်လၢပှၤ အ့ၣ်ပာ်စၢ်, မ့ၢ်ဘျီန့ၣ် ထံဒုၣ်လၢပှၤဒိၣ်ကဲလၢပှၤဆံးကဲ, မ့ၢ်ထံလၢပှၤန့ၣ် ကျိၣ်ဒိၣ်ကဲလၢကဲ, သု သုမ့ၢ်ကဲကွၢ်ထံမ့ၢ်ထံကျါလီၤတံၢ်လီၤဆဲး သုမ့ၢ်သးတဘ့ၣ်လီၤန့ၣ်န့ၣ် အထံခီန့ၣ်တဒ်သိးလီၤ, ပာ်ပာ်တဒ်သိးဘၣ်, မ့ၢ်ဧါ. လၢကနၣ်ရံၣ်က့ၤ လၢသုးကီၢ်မ့ၢ်ဝၤမ့ၢ်ထံကျါန့ၣ် ပာ်ပာ် ဒ်န့ၣ်လီၤ တဂၤသီလီၤတဒ်သိးဘၣ်. အဃိန့ၣ်န့ၣ် တၢ်တ့ပှၤလီၤဆီတခါခါန့ၣ် ပသ့ၣ်ညါနာ်က့န့ၣ် ပသ့ၣ်ညါတဂၤန့ၣ် လီၤတံၢ်လဲၣ်န့ၣ် ကိးနူာ်အကံၢ်ကွဲထၢနုာ်လီၤဃာ်ဖဲန့ၣ် အဝဲ register အဝဲအစရီအိၣ်လၢအိၣ်ခဲလၢာ်လီၤ. အိၣ်လၢအိၣ်ခဲလၢာ် သ့ၣ်ညါခဲလၢာ် တၢ်ဂၤတူၢ်ဖိဝဲ တူၢ်ဖိဝဲ လဲၤဖဲလဲၣ် လဲၤဖဲလဲၣ် ယကသူဝဲဒ်လဲၣ် ယကမၤဒ်လဲၣ် အအိၣ်လၢတၢ် public ခဲလၢာ်လီၤ. နဟါ မ့မ့ၢ်ပှၤကညီန့ၣ် အက public ဝဲဒၣ် ပှၤထံဖိကီၢ်ဖိန့ၣ် ဖီၣ်ဝဲဖဲလဲၣ်န့ၣ် ခီပညီ နမၤ လၢအပူၤကွံာ်န့ၣ် ပှၤသူၣ်ဒီးနံၤဒီး ပှၤသူၣ်ဒီးနံၤဒီး ဘၣ်ဃးဒီးသူၣ်ဒီးန့ၣ် ပသူၣ်ကွၢ်လီၤ. ဒီး ပှၤထၢသူၣ် ပှၤထၢဂံၢ်ဘါယၤန့ၣ် ပှၤထၢသူၣ်သးမ့ၢ်ဟဲဘၣ် သူၣ်ဒီးနံၤဒီးတဂၤခံဂၤ လၢန့ၣ်ဂၤခံ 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 ပှၤဒီးခံဒီး လၢန့ၣ်ဂၤခံ လၢန့ၣ်ဂၤခံ ဒီး လၢအထီၣ်ကၠိန့ၣ် လၢနံၤဒီးဃိးဒီးခွံဒီးသ့ၣ်ညါဘျီန့ၣ် ဘၣ်သ့ၣ်အမိၢ်ဒဲသးဆၢတန့ၢ်ဘၣ်. အဃိဒီး ပကီၢ်ဃိးဒီးခွံဒီးကဘၣ်လဲၤလၢတၢ်လီၢ်ဂၤ ကဘၣ်လဲၤလၢတၢ်လီၢ်ဂၤ ပဆၢတန့ၢ်ဘၣ်. တၢ်ကီတၢ်ခဲအိၣ်ဒ်န့ၣ် အဒိဒိတၢ်ကဲထီၣ်ခဲအိၣ်ထီၣ်လၢအပူၤကွံာ်န့ၣ် တၢ်လီၢ်တနီၤနီၤန့ၣ် ပတဲလီၤကါအံၤ တၢ်နွံတီၤ လၢပတဲအိၣ်ကၠိဆူမဲာ်ညါန့ၣ် မိၢ်ပၢ်ဆၢတန့ၢ်ဘၣ်. ဒီးပှၤအိၣ်ကၠိဖဲဒီးကလဲၤကၠိလၢဂၤန့ၣ် အဆၢမ့ၢ်တအိၣ်န့ၣ် တၢ်ကရၢကရိညီလၢကီၢ်န့ၣ်န့ၣ် ဒိၣ်ထီၣ်ကၠိတဖျၢၣ် ကီၢ်ခံတဆံ တၢ်နွံတီၤန့ၣ် အသ့လံာ်သ့လဲၢ်ဖဲကြၢးလံ လၢအကွဲးစရီပတီၢ်မၤလိဂ့ၤဂ့ၤသ့ထီၣ်လံ. နာ်က့ကထီၣ်န့ၣ်န့ၣ် အပတီၢ်ကဒိၣ်ထီၣ်တကဲန့ၣ် ကဘျၢကွဲးဒီးတကဲန့ၣ် ကီၢ်ခံတဆံန့ၣ် မိၢ်ပၢ်ဆၢမ့ၢ်တအိၣ်န့ၣ် တၢ်ကရၢကရိ ပှၤမ့ၢ်ဘၣ်သူၣ်ထီၣ်ပူၤလဲၤတၢၤလီၤ ဘၣ်သူၣ်ထီၣ် ပပှၤဂံၢ်ဘါလီၤဃိန့ၣ် တၢ်ကရၢကရိဂံၢ်ဘါန့ၣ် ဘၣ်သူၣ်ထီၣ်န့ၣ် ဘၣ်ဟံးလၢကၠိပူၤလီၤဒီး လၢကလဲၤတၢၤန့ၣ် ဘၣ်လၢကၠိပူၤလီၤဃိန့ၣ် နွံတီၤ ကီၢ်ခံတဆံန့ၣ် မိၢ်ပၢ်ဆၢမ့ၢ်တန့ၢ်ဘၣ် တၢ်ကီတၢ်ခဲမ့ၢ်အိၣ်လၢအိၣ်ဟီန့ၣ်န့ၣ် လၢကီၢ်ဒ့ၣ်န့ၣ် ဒိၣ်ထီၣ်ကၠိတဖျၢၣ် အလၢကီၢ်ခံတဆံ အန့ၣ်န့ၣ် တဲလၢကီၢ်ဒ့ၣ် တဲလၢကီၢ်ဒ့ၣ်လီၤ တဲလၢကီၢ်ဆၣ် ကီၢ်ဆၣ်တဲလီၤလၢ ကရူၢ်တၢ်ခဲလၢာ် တဲတဲအီၤန့ၣ် ခီန့ၣ် တဲဒီးတဲန့ၣ်န့ၣ် ကီၢ်ခံတဆံ အမိၢ်ပၢ်ဆၢမ့ၢ်တန့ၢ်ဘၣ် တၢ်လိၣ်လဲၣ်က့ၤန့ၣ် အဝဲကီၢ်ဒ့ၣ် ကီၢ်ဒ့ၣ်ကျဲၤဝဲကထီၣ်လဲၤသးဒီးကမၤဒ်န့ၣ် ကတၢ်ဆူၣ်န့ၣ်န့ၣ် အဃိန့ၣ် အမ့ၢ်ယၤပဲဝဲန့ၣ် ယအဲၣ်ဒိးတဲန့ၣ် ကၠိန့ၣ်ဝဲဒၣ် ကၠိလီၤဆီန့ၣ်ဝဲဒၣ် ကီၢ်ခံတဆံန့ၣ်အိၣ် မုၢ်ထီၣ်ကီၢ်ကၠိတဖျၢၣ် အိၣ်ဖဲလဲၣ်နသ့ၣ်ညါ သ့ၣ်ညါဘၣ် သ့ၣ်ညါဘၣ်နီၤ အိၣ်လၢဒ့ၣ်ပူၤနိၣ်ပဝါ လၢကီၢ်ရ့ၣ် ကီၢ်ရ့ၣ်ဖီၣ်လိၤလိၤလီၤ ကီၢ်ရ့ၣ်ပၢဆှၢလဲၤကျဲလိၤလိၤလီၤ ပှၤစးလီၤ ကၠိဆိကတၢၢ်ဒ်န့ၣ် ယတၢ်ဆိကမိၣ်သးဆိကတၢၢ်ဒီး ယတဲဝဲဒၣ်ပှၤပၢၤကၠိ န့ၣ် ကဲပၢၤကၠိဒ်လီၤဝဲဒၣ်လၢပမၤဒ်န့ၣ် ဒီးယကဲလၢပှၤပၢၤကၠိအိၣ်တဆံလၢခံဆံလၢ ယအဲၣ်ဒိးတဲအီၤန့ၣ်န့ၣ် ကၠိယၤအိၣ်ဖျဲၣ် အါန့ၣ်န့ၣ်န့ၣ် ဖဲထံဘီဖးဒ့ဖဲ မဲၢ်နုၢ် မဲၢ်နုၢ်လိၣ်ဖဲန့ၣ်န့ၣ် ဖဲထံဘီဖးဒ့ပှဲၤလံာ်ပှဲၤလံာ်ထံးန့ၣ် ကၠိအိၣ်ဖျဲၣ် နလဲၤဒီး ယတထံၣ်အဖိသၣ်ယါဘၣ် ယထံၣ်ဖိသၣ်မၤသးအသးကဲဖိ ပှၤကၠိဖိန့ၣ် အိၣ်နွံဆံကီၢ်ခံန့ၣ် နွံဆံကီၢ်ခံယၤယဒိဘၣ် ဒီးပှၤဖိသၣ်တအိၣ်ယၤ တဲဖိသၣ်န့ၣ်အိၣ်လၢတၢ်လီၢ်ဂၤ ဒီးကၠိန့ၣ် ကိးလၢထံဘီဖးဒ့န့ၣ် ကိးဝဲဒၣ်အကိးဒၣ် ဒူတဘး ဒူတဘး ဒူတဘးန့ၣ် ကၠိန့ၣ်တၢ်အိၣ်ဒၣ် ယဲၢ်ဃုနွံ ယဲၢ်တီဃုဒီးနွံတီၤ တၢ်ဝဲန့ၣ် အဃိန့ၣ် ယဲၢ်တီဃုဒီးနွံအိၣ်ဂ့ၤ လၢန့ၣ်န့ၣ်ဟံၣ်အိၣ်ဖျဲၣ် 10 20 လၢန့ၣ်ဟံၣ်အိၣ်ဖျဲၣ် 10 လၢန့ၣ်ဃိးဖျၢၣ် ဒီးဟံၣ်ခိၣ်သးတလိဖဲန့ၣ် ခီပညီန့ၣ် တုၤလၢသၢကီၢ်လွံၢ်တီၤ လၢသၢကီၢ်လွံၢ်တီၤ လၢယဲၢ်တီဃုဒီးဟဲထီၣ်ပှဲၤလံ ယဲၢ်တီဃုဒီးနွံတီၤဟဲထီၣ်ပှဲၤန့ၣ် အဂ့ၢ်တမံၤယဲၢ်ဝဲန့ၣ် ကရူၢ် ကရူၢ်ဒီးတဲဝဲဒၣ်ပှၤဆၣ်ဆီၣ်ထွဲယၤန့ၣ်ဒီး ယၤန့ၣ်ယကွၢ်ဂ့ၤ အဃိန့ၣ် တဘျီခီပဘၣ်အိၣ်လၢပှၢ်ပူၤလၢအံၤ တၢ်ခဲကျါ ပမၤလိအကဲဖိကၢ်ကၢ်လၢသရၣ်မုၣ်န့ၣ် ကမၤလိလၢ ပသိၣ်လိလၢအသဝီန့ၣ် ဟံၣ်ဖျၢၣ် 10 အ 20 အ တအိၣ် ဂၤ 10 20 ဂၤ 10 20 တၢ်ခဲလၢာ်လီၤမ့ၢ်ဘျီန့ၣ် ဟဲက့ၤသု ယဲၢ်ဃုနွံ ယဲၢ်တီဃုဒီးနွံတီၤ အဃိန့ၣ် အဝဲသ့ၣ်မၤတၢ် တၢတကတီၢ်ခံကတီၢ်ဖဲ ယတဲန့ၣ် မၤတၢ်ခံတဲန့ၣ်ဖိနာ်က့န့ၣ် တၢ်ခံတဲန့ၣ်တၢ်ဖးဒိၣ်ဂီၢ်န့ၣ် အဃိန့ၣ် အဝဲ တနီၤနီၤန့ၣ် အဝဲဒၣ်တုၤလၢ